ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပလဲၤခီဖျိဝဲဒၣ်လါ June ဒီးတလါညါ, ကစၢ်ယွၤအိၣ်ဒီးပှၤ, ကစၢ်ယွၤအံးထွဲကွၢ်ထွဲပှၤ, ကစၢ်ယွၤအသးတတူာ်ဘၣ်ပှၤအဃိသတးဒီး ပတတုၤလၢတဟးဂူာ်ဟးဂီၤဘၣ်. အလီၢ်စဲဃဲးလၢပကဘၣ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်ကလဲာ်လီၤ. ခဲအံၤန့ၣ် ပခီဃီၤလၢလါ July လံ. ပကဘၣ်လဲၤခီဖျိကဒီးလါ July လီၤ. ပနာ်စ့ၢ်ကီးလၢကစၢ်ယွၤကဆှၢပှၤန့ၣ်လီၤ. ဒီးတနံၤညါအံၤ တၢ်ဂ့ၢ်လၢပကမၤလိန့ၣ်မ့ၢ်ဝဲဒၣ်တၢ်ဆိကမိၣ်လီၤ. ကလီၤဝါတၢ်ကတိၤအိၣ်ဝဲဒၣ်တဘီလၢအမ့ၢ်ဝဲဒၣ် Thinking is a perfect man. ပမ့ၢ်ဆိကမိၣ်တၢ်န့ၣ် ကမ့ၢ်ဝဲဒၣ်တၢ်လၢအလၢအပှဲၤမ့ၢ်နီၤ. အဃိသတးဒီးပှၤကညီအတၢ်ဆိကမိၣ်န့ၣ် အိၣ်ဝဲဒၣ်အမျိုးမျိုးလီၤမ့ၢ်နီၤ. ပဆိကမိၣ်တၢ်အဂ့ၤအိၣ်, ပဆိကမိၣ်တၢ်အအၢအိၣ်, အဝဲန့ၣ်မ့ၢ်ဝဲဒၣ် ပှၤကညီလၢကစၢ်ယွၤတ့လီၤအီၤ. ယဆိကမိၣ်သးလၢဆၣ်ဖိကီၢ်ဖိဒုး အတၢ်ဆိကမိၣ်တမ့ၢ်တမ့ၢ်ကအိၣ်ဘၣ်မ့ၢ်နီၤ. မ့မ့ၢ်ပှၤကညီဒုး အဝဲတၢ်တ့လီၤအကျါမ့ၢ်နီၤ, ကစၢ်ယွၤဟ့ၣ်အီၤတၢ်ဆိကမိၣ်လၢအဝဲသ့ၣ်တဖၣ်ဘၣ်ဆိကမိၣ်တၢ်မ့ၢ်နီၤ. အဃိသတးဒီး ဘၣ်ဃးဒီးတၢ်ကတိၤလၢညါန့ၣ် ပသ့ၣ်ညါလီၤ. လၢပဘၢၣ်ကဝီၤအပူၤန့ၣ် တၢ်မၤအသးသ့ၣ်တဖၣ်အဖီခိၣ်န့ၣ် ပှၤကညီသ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်အကလုာ်ကလုာ်လီၤ. လၢထံကီၢ်တၢ်အိၣ်သးအဖီခိၣ်န့ၣ် ပှၤတနီၤနီၤတဲဝဲဒၣ်တမျိုး, န့ၣ်တဖုန့ၣ်တဲဝဲဒၣ်တမျိုး, ပှၤဆိကမိၣ်တၢ်အိၣ်မျိုးမျိုးအကျါန့ၣ် ပဝဲသ့ၣ်တဖၣ်စ့ၢ်ကီး လၢပှၤဆိကမိၣ်တၢ်အကျါန့ၣ် ပကအိၣ်ဒီးတၢ်ဆိကမိၣ်သ့ၣ်တဖၣ်လၢ ဒ်ပဆိကမိၣ်အသိးမ့ၢ်နီၤ, တၢ်မၤအသးသ့ၣ်တဖၣ်န့ၣ် မ့ၢ်လၢယတၢ်ဒဲးဘးအဃိဧါ, မ့ၢ်လၢထံကီၢ်ခိၣ်နၢ်တဂ့ၤအဃိသတး ဒ်န့ၣ် ပှၤကဆိကမိၣ်အကလုာ်ကလုာ်မျိုးမျိုးလီၤ. ဒီးဒ်န့ၣ်အသိး ပမ့ၢ်ကွၢ်ဝဲဒၣ်ပှၤဘၣ်ဆူးဘၣ်ဆါတနီၤနီၤန့ၣ် ဆိကမိၣ်လၢအဝဲဘျါဝဲတသ့လၢၤဘၣ်, ကသံလီၤ. ဘၣ်ဆၣ်တနီၤနီၤန့ၣ် ဆိကမိၣ်လၢဘျါဝဲကသ့ကဆီဒီး, ဒ်န့ၣ်ပှၤဆိကမိၣ်ဝဲ, တနီၤနီၤပှၤဆိကမိၣ်လၢ ယကသံလီၤ. ပအိၣ်ဖဲအံၤန့ၣ် အမုၢ်ဂၤတဂၤန့ၣ် အဝဲအကိာ်ယူၤဆါ ဒီးအဝဲတဲဝဲဒၣ်, မ့ၢ်ယကိာ်ယူၤမ့ၢ်ဘၣ်လံ cancer လံဧါ, ယဆိကမိၣ်ယကဘၣ်လဲၤပျး. ဒီးတုၤမ့ၢ်အဝဲဆိကမိၣ်လၢအဝဲကလဲၤပျးဒီးလဲၤပျးဝဲန့ၣ် တမ့ၢ် cancer ဘၣ်, အဝဲဆိကမိၣ်သးတမျိုးမျိုးမ့ၢ်နီၤ. ဒီးယသကိးမုၣ်တဂၤန့ၣ် အဝဲအကိာ်ယူၤဆါဒီးအဝဲတဲဝဲဒၣ်ကသံၣ်သရၣ်, ကသံၣ်သရၣ်ဧၢ, ယကိာ်ယူၤဆါဖးယံာ်လံ ကွၢ်န့ၢ်ယၤ, ယတၢ်မ့ၢ် cancer ဧါဒီး, ကသံၣ်သရၣ်တဲနဟးဆိကမိၣ်တၢ်ဒ်လဲၣ်, နကိာ်ယူၤတမ့ၢ် cancer ဘၣ်မ့ၢ်နီၤ. အဃိသတးဒီးတဘျီဘျီန့ၣ် ပဝဲပှၤကညီသ့ၣ်တဖၣ်န့ၣ် အတွေးလွန်တမျိုးမ့ၢ်နီၤ, ပဆိကမိၣ်တၢ်. ဒ်န့ၣ်အသိးပှၤသးစၢ်သ့ၣ်တဖၣ်စ့ၢ်ကီး မုၢ်မဆါတနံၤလၢတၢ်မၤလိမၤဒိးအဂီၢ်န့ၣ် ဘၣ်ဆိကမိၣ်မျိုးမျိုးလီၤ. ပတအဲၣ်ဒိးထီၣ်ပဒိၣ်ကၠိဘၣ်, ပကဘၣ်ဃုကျဲ, ဒီး GED သ့ၣ်တဖၣ် IGCSE သ့ၣ်တဖၣ် ဟဲထီၣ်လၢ ဟဲတုၤအိၣ်ပှၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်ပှၤကညီအတၢ်ဆိကမိၣ်အဃိသတးဒီး တၢ်ဂ့ၢ်သ့ၣ်တဖၣ်ဟဲအိၣ်ထီၣ်ဝဲဒၣ်. ဒီးမိၢ်ပၢ်သ့ၣ်တဖၣ်စ့ၢ်ကီး ဘၣ်ကူၣ်ကျဲၤဆိကမိၣ်လၢဖိသ့ၣ်တဖၣ်အဂီၢ် ဒီးတၢ်ဆိကမိၣ်သ့ၣ်တဖၣ်န့ၣ် ဆှၢအဝဲသ့ၣ်တဖၣ်လၢတနီၤနီၤန့ၣ် အနုတ်လက္ခဏာမ့ၢ်နီၤ, negative thinking ဒီး လၢအတၢ်ဆိကမိၣ်အဖီခိၣ်န့ၣ် မ့ၢ်လၢအတၢ်ဆိကမိၣ်လၢအတဂ့ၤတကပၤအါဒီး ကဲထီၣ်စ့ၢ်ကီးတၢ်ဘၣ်ယိၣ်ဘၣ်ဘီ, တၢ်သူၣ်တမုာ်သးတမုာ်, တၢ်သူၣ်ဟးဂီၤသးဟးဂီၤ, depression သ့ၣ်တဖၣ်အိၣ်ဝဲ. ဒီးတနီၤနီၤဒုးပှၤဆိကမိၣ်လၢ positive thinking ဒုးမ့ၢ်တၢ်လၢအဂ့ၤလီၤ. မ့ၢ်လၢတၢ်လၢကဒုးဒိၣ်ထီၣ်ထီထီၣ် ပတၢ်အိၣ်မူန့ၣ်လီၤမ့ၢ်နီၤ. ဒီးတနံၤညါအံၤန့ၣ် ပကမၤလိဆိကမိၣ်သကိးဝဲဒၣ် တၢ်ဆိကမိၣ်လီၤ. ဘၣ်ဃးဒီးတၢ်ဂ့ၢ် ပကမၤလိဝဲဒၣ်စီၤဒၤဝံးအတၢ်ဆိကမိၣ်နီၤ. စီၤဒၤဝံးဆိကမိၣ်ဝဲမတၤအဂ့ၢ်လဲၣ်. ဒီးဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤန့ၣ် မတၤအဂ့ၢ်လဲၣ်. ဒီးမုၢ်မဆါတနံၤ ပဟးဆိကမိၣ်တၢ်အကလုာ်ကလုာ်မျိုးမျိုးသ့ၣ်တဖၣ်အကျါန့ၣ် ပမ့ၢ်ဆိကမိၣ်ဒ်သိးစီၤဒၤဝံးအတၢ်ဆိကမိၣ်န့ၣ် ကမ့ၢ်ဝဲဒၣ်တၢ်လၢအဂ့ၤလီၤမ့ၢ်နီၤ. အဃိသတးဒီး ပကမၤလိသကိးတၢ်နီၤဖးတၢတဘီန့ၣ် စီၤဒၤဝံးဆိကမိၣ်တၢ်မနုၤတဖၣ်လဲၣ်. ပမ့ၢ်ကွၢ်လၢနီၢ်ခိတကပၤဒုး စီၤဒၤဝံးမ့ၢ်စီၤပၤတဂၤလီၤ. အဝဲကဆိကမိၣ်လၢ အထံအကီၢ်တၢ်လဲၤထီၣ်လဲၤထီအဂီၢ်မ့ၢ်ဂ့ၤ, လၢတၢ်ဒုးတၢ်ယၤအဖီခိၣ်န့ၣ် အဝဲကမၤနၢၤတၢ်မ့ၢ်ဂ့ၤ, ပကဆိကမိၣ်လၢစီၤဒၤဝံးကဆိကမိၣ်တၢ်သ့ၣ်တဖၣ်န့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့ ဒ်လံာ်စီဆှံပာ်ဖျါဝဲအသိးန့ၣ် စီၤဒၤဝံးအိၣ်ဒီးအတၢ်ဆိကမိၣ်သ့ၣ်တဖၣ်ဒုး ပထံၣ်ဘၣ်ဝဲဒၣ်လၢ ထါစံးထီၣ်ပတြၢၤအယုၢ် 119 အဆၢဖိ 15 မ့ၢ်နီၤ. ယကဆိကမိၣ်တၢ်လၢနတၢ်မၤလိာ်အဂ့ၢ်လီၤ. အဝဲဆိကမိၣ်ဝဲဒၣ်ကစၢ်ယွၤအတၢ်မၤလိာ်တဘီဘၣ်တဘီ လၢအဂီၢ်န့ၣ်မ့ၢ်မနုၤလဲၣ်, အဝဲဆိကမိၣ်ဝဲဒၣ်. အဃိသတးဒီးတနီၤနီၤန့ၣ် ပဒုးဖးဝဲဒၣ်ပဖိပလံၤသ့ၣ်တဖၣ်လၢတၢ်မၤလိာ်အဘီ 10 ဒ်သိးအဝဲသ့ၣ်တဖၣ်ကဆိကမိၣ်ဝဲဒၣ်တၢ်မၤလိာ်အဂ့ၢ်. စီၤဒၤဝံးစ့ၢ်ကီးဆိကမိၣ်ဝဲဒၣ်ကစၢ်ယွၤအတၢ်မၤလိာ်အဂ့ၢ်လၢ အမၤလိာ်တ့ၢ်အီၤတဘီဘၣ်တဘီ, ဒီးစီၤဒၤဝံးဂံၢ်ထီၣ်ဒွးထီၣ်က့ၤဝဲဒၣ်ကစၢ်ယွၤအတၢ်မၤလိာ်အီၤသ့ၣ်တဖၣ်န့ၣ် ဒီးအဝဲဆိကမိၣ်ဝဲဒၣ်န့ၣ်လီၤ. ဒ်န့ၣ်အသိးပမ့ၢ်ကွၢ်ဝဲဒၣ်ထါစံးထီၣ်ပတြၢၤ 119 ဆၢဖိ 146 ဃုခီၣ်စ့ၢ်ကီး အဝဲပာ်ဖျါထီၣ်ဝဲဒၣ်, ယကဆိကမိၣ်နကလုၢ်ကထါအဂ့ၢ်လီၤ. ဖျါလၢစီၤဒၤဝံးန့ၣ် ယွၤကလုၢ်ကထါကအိၣ်ဝဲလၢအသူၣ်ကံၢ်သးလဲပူၤ, ဒီးအဝဲဆိကမိၣ်ဝဲဒၣ်ကစၢ်ယွၤအကလုၢ်ကထါလီၤ. ပဝဲသ့ၣ်တဖၣ်အီၤ ပဆိကမိၣ်ကီးကစၢ်ယွၤအကလုၢ်ကထါ, ကိးနံၤဒဲးဒုး ပမ့ၢ်ဖးဒီးဆိကမိၣ်ကစၢ်ယွၤအကလုၢ်ကထါ, ပကထံၣ်ဖျါထီၣ်ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအဘျုးထူးဖှိၣ်ထီၣ်သ့ၣ်တဖၣ်ဒုး ကအိၣ်ပှဲၤလၢယွၤအကလုၢ်ကထါပူၤလီၤ. အဃိသတးဒီး အလီၢ်စဲဃဲးလၢဒ်စီၤဒၤဝံးဆိကမိၣ်ဝဲဒၣ် ကစၢ်ယွၤအကလုၢ်ကထါအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်ဆိကမိၣ်ထီၣ်ဝဲဒၣ် ကစၢ်ယွၤအကလုၢ်ကထါန့ၣ်လီၤ. လံာ်ထါစံးထီၣ်ပတြၢၤ 145 အဆၢဖိ 5 န့ၣ်, ယကဆိကမိၣ်လၢနကဟုကညီၢ်အစိကမီၤအလၤကပီၤ, ဒီးနတၢ်မၤလီၤလးတဖၣ်အဂ့ၢ်န့ၣ်လီၤ. စီၤဒၤဝံးအတၢ်အိၣ်မူတၢ်လဲၤခီဖျိပူၤန့ၣ်, အဝဲဘၣ်လဲၤခီဖျိတၢ်လၢတၢ်သံကဒုကစၢၢ်ကဆူးပူၤအိၣ်, ဒီးဘၣ်လဲၤခီဖျိတၢ်လၢပှၤဒိၣ်သ့ၣ်တဖၣ်အိၣ်, ဒီးဖဲလၢအဝဲလဲၤခီဖျိဝဲဒၣ်ဒ်န့ၣ် ဝံၤအလီၢ်ခံဒီးအဝဲဆိကမိၣ်ထီၣ်ဝဲဒၣ်လၢ ကစၢ်ယွၤန့ၣ်လၢပှဲၤဒီးအကဟုကညီၢ်, လၢပှဲၤဒီးအစိကမီၤ, ဒီးကစၢ်ယွၤအတၢ်မၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤလိၢ်လီၤလးလၢအဝဲအဂီၢ်လီၤ. အဘူးကတၢၢ်န့ၣ် ပမ့ၢ်ကွၢ်န့ၣ် စီၤဒၤဝံးလဲၤဒုးတၢ်ဒီးစီၤကၤလံယါန့ၣ် ပှၤဟီၣ်ခိၣ်ဖိမဲာ်န့ၣ် ကမၤနၢၤတၢ်အဂီၢ်န့ၣ် တမ့ၢ်တၢ်အညီဘၣ်. စီၤဒၤဝံးန့ၣ် ကဆိကမိၣ်ဝဲဒၣ်ကစၢ်ယွၤ သးဟဲလၢကစၢ်ယွၤအမံၤ, ဒီးခီဖျိလၢကစၢ်ယွၤအဃိသတးဒီး စီၤဒၤဝံးမၤနၢၤတၢ်. အဝဲအံၤန့ၣ် စီၤဒၤဝံးကက့ၤဆိကမိၣ်က့ၤဝဲဒၣ်လီၤ. ဒီးကထံၣ်ပလၢၢ်ဝဲဒၣ်လၢကစၢ်ယွၤ အိၣ်ဒီးအကဟုကညီၢ်အစိကမီၤ, ဒီးကစၢ်ယွၤအတၢ်မၤလီၤလးသ့ၣ်တဖၣ်န့ၣ် မ့ၢ်တၢ်လၢအလီၤလိၢ်လီၤလးလၢအဝဲအဂီၢ်န့ၣ် အဝဲဆိကမိၣ်ဝဲဒၣ်န့ၣ်လီၤ. ထါစံးထီၣ်ပတြၢၤ 77 အဆၢဖိ 12 စ့ၢ်ကီး အဝဲပာ်ဖျါထီၣ်ဝဲဒၣ်, ယကဆိကမိၣ်နတၢ်မၤခဲလၢာ်လီၤ. ကစၢ်ယွၤအတၢ်မၤလၢအဝဲအဖီခိၣ်တခါဘၣ်တခါန့ၣ် အဝဲကဆိကမိၣ်က့ၤဝဲဒၣ်ခဲလၢာ်လီၤ. အဃိသတးဒီးအလီၢ်စဲဃဲးလၢဒ်စီၤဒၤဝံးဆိကမိၣ်ဝဲဒၣ် ကစၢ်ယွၤအတၢ်မၤခဲလၢာ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပကဘၣ်ဆိကမိၣ်ကစၢ်ယွၤအတၢ်မၤခဲလၢာ်. ဒီးထါစံးထီၣ်ပတြၢၤ 143 အဆၢဖိ 5 န့ၣ် ပာ်ဖျါထီၣ်ဝဲဒၣ်, ယကဆိကမိၣ်လၢနမၤတၢ်ခဲလၢာ်အဂ့ၢ်, ဒီးကစၢ်ယွၤမၤတၢ်ခဲလၢာ်န့ၣ် ဂ့ၤဝဲဒၣ်လၢအဂီၢ်. ဒီးထါစံးထီၣ်ပတြၢၤအယူၢ် 19 အဆၢဖိ 14 န့ၣ်, မ်ယထးခိၣ်အတၢ်ကတိၤ ဒီးယသးအတၢ်ဆိကမိၣ်န့ၣ် ဘၣ်နသးတက့ၢ်. အဝဲဆိကမိၣ်ဒီးအဝဲအကိာ်ပူၤထီၣ်ဖျဲးထဲအထးခိၣ်န့ၣ် မ်ကမ့ၢ်ဒၣ်ဝဲလၢတၢ်လၢအဘၣ်ကစၢ်ယွၤအသးန့ၣ်တက့ၢ်. ဒီးအဝဲယဲၢ်ထီၣ်စ့ၢ်ကီး ထါစံးထီၣ်ပတြၢၤ 104 အဆၢဖိ 34 န့ၣ်, မ်ယဆိကမိၣ်တၢ်န့ၣ် ဘၣ်နသးတက့ၢ်. အဃိသတးဒီးပဝဲသ့ၣ်တဖၣ်စ့ၢ်ကီး ဒ်စီၤဒၤဝံး အဝဲဃ့ဘါထုကဖၣ်ဝဲဒၣ်လၢ အဆိကမိၣ်တၢ်ဒၣ်လဲာ်န့ၣ် ကမ့ၢ်တၢ်လၢအဘၣ်ယွၤအသးအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပတၢ်ဆိကမိၣ်န့ၣ် ကမ့ၢ်တၢ်လၢအဘၣ်ယွၤအသးန့ၣ် အလီၢ်စဲဃဲးလၢပကဘၣ်ဃ့ဘါထုကဖၣ်န့ၣ်လီၤ. စီၤဒၤဝံးအတၢ်အိၣ်မူပူၤန့ၣ် ထီဘိတဘိယူၢ်ဃီ အဝဲဆိကမိၣ်ယွၤအဂ့ၢ်န့ၣ်လီၤ. အဃိသတးဒီး တၢ်သံကွၢ်လၢအမ့ၢ်ဝဲဒၣ် စီၤဒၤဝံးဆိကမိၣ်တၢ်မနုၤတဖၣ်လဲၣ်. ဒ်အမ့ၢ်စီၤပၤအသိး ပကဆိကမိၣ်လၢအဝဲကဆိကမိၣ်လၢအထံအကီၢ်အပှၤကလုာ်, ဒီးအထံကီၢ်ကလဲၤထီၣ်လဲၤထီအဂီၢ်လီၤ. စီၤဒၤဝံးတဆိကမိၣ်တၢ်ဒ်န့ၣ်နီတခါဘၣ်. မ့မ့ၢ်တခီန့ၣ် စီၤဒၤဝံးန့ၣ် ဆိကမိၣ်ဒၣ်ကစၢ်ယွၤအဂ့ၢ်န့ၣ်လီၤ. အဃိသတးဒီးတၢ်မၤအသးအကီအခဲသ့ၣ်တဖၣ် ပမ့ၢ်ဆိကမိၣ်ဒုးပသးကလီၤဘှံးလီၤတီၤလီၤ. ဘၣ်ဆၣ်ဒ်စီၤဒၤဝံးဆိကမိၣ်တၢ်မနုၤတဖၣ်လဲၣ်န့ၣ် ပမ့ၢ်ဆိကမိၣ်ဒ်သိးစီၤဒၤဝံးဒီး ပဝဲသ့ၣ်တဖၣ်စ့ၢ်ကီး ပကပလၢၢ်ဘၣ်ကစၢ်ယွၤအတၢ်ဂ့ၤလၢပဖီခိၣ်, ကစၢ်ယွၤအတၢ်မၤဘျုးမၤဖှိၣ် မၤဂ့ၤမၤဘျုးလၢပဖီခိၣ်န့ၣ် မ့ၢ်တၢ်လၢအလၢအပှဲၤလီၤ. ဒီးယဆိကမိၣ်လၢပထံတဘ့ၣ်ကီၢ်တဘ့ၣ်ညါအံၤဒီး တၢ်ဖံးတၢ်မၤသ့ၣ်တဖၣ်တဘၣ်လီၢ်ဘၣ်စးဘၣ်. ဒီးပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်အါထဲညါ, ဒီးယဆိကမိၣ်ထီၣ်လၢ အဝဲသ့ၣ်တဖၣ်ကအီၣ်ဘၣ်အီဘၣ်အဂီၢ်န့ၣ် ဒ်လဲၣ်တၢ်ပှ့ၤတၢ်ကလံၤသ့ၣ်တဖၣ်ဒိၣ်. ဒီးဖဲလၢယဆိကမိၣ်အဆၢကတီၢ်န့ၣ် ယထံၣ်ဝဲဒၣ်သိလ့ၣ်ဖးဒိၣ်ခံခိၣ်သၢခိၣ်န့ၣ် ဟဲတီၢ်ဝဲဒၣ်ဟုသးပှဲၤ ဒီးယသးပူၤအီၤ ကစၢ်ယွၤန့ၣ် ဂ့ၤဝဲလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်, ဂ့ၤဝဲလၢပှၤကီၢ်ပယီၤဖိသ့ၣ်တဖၣ်အဂီၢ်, အလီၢ်စဲဃဲးလၢပကဘၣ်ဆိကမိၣ်ကစၢ်ယွၤအဂ့ၢ်န့ၣ် မ့ၢ်ဒၣ်အံၤတၢ်ပလၢၢ်ဘၣ်ဝဲဒၣ်န့ၣ်လီၤ. အဃိသတးဒီး ဒ်တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် စီၤဒၤဝံးဆိကမိၣ်တၢ်မနုၤတဖၣ်လဲၣ်. စီၤဒၤဝံးတဆိကမိၣ်တၢ်လၢအထံကီၢ်အဂီၢ်ဘၣ်, မ့မ့ၢ်တခီန့ၣ် ဆိကမိၣ်ထဲကစၢ်ယွၤအဂ့ၢ်လီၤ. အဃိသတးဒီး ဆၢကတီၢ်ခဲအံၤန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်န့ၣ် ဒ်စီၤဒၤဝံးဆိကမိၣ်တၢ်အသိးန့ၣ် ပကဘၣ်ဆိကမိၣ်စ့ၢ်ကီးတၢ်ဒ်စီၤဒၤဝံးအတၢ်ဆိကမိၣ်အသိးန့ၣ်လီၤ. ဒီးတၢ်နီၤဖးခံဘီတဘီန့ၣ် ခီဖျိလၢစီၤဒၤဝံးဆိကမိၣ်တၢ်အဃိ အဘျုးအဖှိၣ်လၢအဝဲကဒိးန့ၢ်န့ၣ် မ့ၢ်မနုၤလဲၣ်. တဘျီဘျီန့ၣ် ပသ့ၣ်ညါလၢပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ဆိကမိၣ်တၢ်, ဒီးဆိကမိၣ်တၢ်ဝံၤဒီး အဝဲသ့ၣ်တဖၣ် တံၢ်ထွဲတၢ်ဒီးအဝဲသ့ၣ်တဖၣ်ဒုးကဲထီၣ်တၢ်ဒီး အဘျုးအဖှိၣ်အိၣ်ဝဲစ့ၢ်ကီးလၢ ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်အါမးန့ၣ်လီၤ. မ့မ့ၢ်စီၤဒၤဝံးအီၤန့ၣ် အဝဲဆိကမိၣ်တၢ်မနုၤအဃိ အဘျုးအဖှိၣ်အိၣ်ထီၣ်လၢတၢ်မနုၤအဃိလဲၣ်န့ၣ်, ပမ့ၢ်ကွၢ်လၢထါစံးထီၣ်ပတြၢၤယုၢ် 63 အဆၢဖိ 6 တုၤလၢ 9 အပူၤန့ၣ်, ပကထံၣ်ဘၣ်ဝဲဒၣ် ခီဖျိလၢစီၤဒၤဝံးအိၣ်ဒီးတၢ်ဆိကမိၣ်အဃိန့ၣ် တၢ်ဘျုးတၢ်ဖှိၣ်လၢအဝဲမၤန့ၢ်ဝဲတဖၣ်န့ၣ် အိၣ်ဝဲအါမးစ့ၢ်ကီးန့ၣ်လီၤ. စီၤဒၤဝံးစံးဝဲဒၣ် တုၤအဝဲသ့ၣ်နီၣ်ထီၣ်က့ၤကစၢ်ယွၤလၢအလီၢ်မံအဖီခိၣ်ဒီး, အဝဲဆိကမိၣ်လၢယွၤအဂ့ၢ်အကျိၤ လၢပှၤဆိးသီအကတီၢ်တဖၣ်အဖၢမုၢ်န့ၣ်, ကစၢ်ယွၤမၤစၢၤအီၤအဃိ အဝဲသူၣ်ဖှံသးညီဒီးသန့ၤအသးလၢယွၤ, ဒီးယွၤစုထွဲမၤစၢၤအီၤစ့ၢ်ကီးန့ၣ်လီၤ. အဃိသတးဒီး စီၤဒၤဝံးအဝဲဆိကမိၣ်ကစၢ်ယွၤအဂ့ၢ်အကျိၤအဃိသတးဒီး တၢ်လၢအဝဲအတၢ်အိၣ်မူတၢ်လဲၤခီဖျိပူၤန့ၣ် ကစၢ်ယွၤမၤန့ၢ်အီၤမ့ၢ်နီၤ, ကစၢ်ယွၤမၤဘျုးမၤဖှိၣ်အီၤ, ကစၢ်ယွၤသ့ၣ်ညါစီၤဒၤဝံးအတၢ်လိၣ်, ကစၢ်ယွၤအဃိသတးဒီး မ့ၢ်လၢအဝဲဆိကမိၣ်ဝဲဒၣ် ကစၢ်ယွၤအဂ့ၢ်အဃိသတးဒီး အဝဲအတၢ်အိၣ်မူပူၤန့ၣ် အဝဲသူၣ်ဖှံသးညီ, ဒီးတကးဒံးဘၣ်အမဲာ်ညါ တၢ်လၢကစၢ်ယွၤမၤစၢၤအီၤခဲလၢာ်ခဲဆ့န့ၣ် မ့ၢ်တၢ်လၢတၢ်ပှဲၤ, ဒီးအဃိသတးဒီးအဝဲကသန့ၤအသးလၢယွၤ, ဒီးယွၤအစုထွဲန့ၣ်မၤစၢၤအီၤထီဘိတဘိယူၢ်ဃီလီၤ. အဃိသတးဒီး ပမ့ၢ်ဆိကမိၣ်ကစၢ်ယွၤအဘျုးအဖှိၣ်န့ၣ် တၢ်ဘျုးတၢ်ဖှိၣ်လၢကဟဲစိာ်န့ၢ်ပှၤဒုးကအိၣ်အါမး, ဒ်တၢ်ဟဲစိာ်န့ၢ်စီၤဒၤဝံးအသိး တၢ်ဘျုးတၢ်ဖှိၣ်သ့ၣ်တဖၣ်ဒုးလၢပှဲၤဝဲန့ၣ်လီၤ. ဒီးပှၤလၢအဃုမၤဟးဂီၤအီၤတဖၣ်န့ၣ် လဲၤလီၤဆူဟီၣ်ခိၣ်ဖီလာ်လီၤ. အဘူးကတၢၢ်အမံၤပှၢ်စီၤစီလူး ဃုမၤသံစီၤဒၤဝံးအကလုာ်ကလုာ်မျိုးမျိုး, ဘၣ်ဆၣ်သနာ်က့လၢအတၢ်အိၣ်မူန့ၣ် ဘၣ်လဲၤလီၤဆူဟီၣ်ခိၣ်ဖီလာ်လီၤ. ဒီးစီၤဒၤဝံးကပျၢ်ဘၣ်ဝဲအတၢ်ဆိကမိၣ် အတၢ်ဆိကမိၣ်ယွၤအဘျုးအဖှိၣ်သ့ၣ်တဖၣ်န့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဆိကမိၣ်ဝဲဒၣ်ကစၢ်ယွၤအဂ့ၢ်ဒီး ကစၢ်ယွၤအဘျုးအဖှိၣ်သ့ၣ်တဖၣ်, ဒီးကစၢ်ယွၤအတၢ်မၤစၢၤပှၤသ့ၣ်တဖၣ်န့ၣ် ကဟဲပိာ်ထီၣ်ပခံ, ဒီးပှၤလၢအသးက့ၤ ဒီးလူၤဃုမၤသံပှၤသ့ၣ်တဖၣ်ဒီးအတၢ်အိၣ်မူကကတၢၢ်လီၤ. အဃိသတးဒီး ဒ်စီၤဒၤဝံးဆိကမိၣ်ဝဲဒၣ်ကစၢ်ယွၤ ဒီးအဘျုးအဖှိၣ်အိၣ်ဝဲအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဆိကမိၣ်ကစၢ်ယွၤအဂ့ၢ် ထီဘိတဘိယူၢ်ဃီစ့ၢ်ကီးဒီး အဘျုးအဖှိၣ်ကဟဲစိာ်န့ၢ်ပဂီၢ်လၢပတၢ်အိၣ်မူပူၤန့ၣ် ပသမၢအလီၢ်တအိၣ်ဘၣ်. ဒီးတၢ်ဂ့ၢ်သၢဘီတဘီန့ၣ် ပကဆိကမိၣ်ယွၤလၢအဆၢကတီၢ်ဖဲလဲၣ်. ဒီးစီၤဒၤဝံးဒုးဆိကမိၣ်ယွၤလၢတၢ်ဆၢကတီၢ်အါမံၤအါပူၤလီၤ. ဒီးနီၢ်နီၢ်ဒုးပဝဲသ့ၣ်တဖၣ် ပကဆိကမိၣ်ကစၢ်ယွၤ ပကဟ့ၣ်တၢ်ဆၢကတီၢ်လၢပကဆိကမိၣ်ကစၢ်ယွၤအဂ့ၢ် လၢမုၢ်ဂီၤတဘျီလီၤဧါ. ဒ်လဲၣ်ဒ်လဲၣ်န့ၣ် ထါစံးထီၣ်ပတြၢၤ 51 အဆၢဖိ 3 န့ၣ် ပာ်ဖျါထီၣ်ဝဲဒၣ် စီၤဒၤဝံးဒုးအဝဲဖုသ့ၣ်နီၣ်ထီၣ်လၢဂီၤခီတဘျီဃီန့ၣ် အဝဲကတဲာ်ကတီၤတၢ်လၢကစၢ်ယွၤအဂီၢ် ဒီးဒ်လံာ်စီဆှံပာ်ဖျါဝဲအသိးန့ၣ် ကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢပကဘၣ်ဆိကမိၣ်အဂ့ၢ်န့ၣ်လီၤ. တဘျီဘျီန့ၣ် ပဝဲဂီၤခီန့ၣ် ပဖုသ့ၣ်နီၣ်ထီၣ် ပမဲာ်ချံအိးထီၣ်, ဒီးပသးပူၤန့ၣ် ပကဘၣ်အီၣ်မနုၤလဲၣ်, ပကဘၣ်လဲၤဖဲလဲၣ်, ပကဘၣ်မၤမနုၤလဲၣ်, ပဘၣ်ကူသိးမနုၤလဲၣ်, ပဆိကမိၣ်လီၤ. နီၢ်ကီၢ်ဒုး ဖဲလၢပဖုသ့ၣ်နီၣ်ထီၣ်မုၢ်ဂီၤအဆၢကတီၢ်န့ၣ် တၢ်လၢပကဘၣ်ဆိကမိၣ်အဆိကတၢၢ်န့ၣ် မ့ၢ်ဒၣ်ကစၢ်ယွၤလီၤ. စီၤဒၤဝံးန့ၣ်ဆိကမိၣ်ဝဲဒၣ် ကစၢ်ယွၤအဂ့ၢ် စးထီၣ်လၢအဝဲဖုသ့ၣ်နီၣ်ထီၣ်န့ၣ်လံန့ၣ် အဝဲဆိကမိၣ်ဝဲဒၣ် ကစၢ်ယွၤအဂ့ၢ်န့ၣ်လီၤန့ၣ် ပာ်ဖျါထီၣ်ဝဲဒၣ်. ဒီးလံာ်ယိၤၡူအဆၢဒိၣ် 1 အဆၢဖိ 8 စ့ၢ်ကီးပာ်ဖျါထီၣ်ဝဲဒၣ်လီၤ. မ့မ့ၢ်နဘၣ်ဆိကမိၣ်လၢမုၢ်ဆါဆဲးလၢမုၢ်နၤလီၤ. မ့မ့ၢ်ပှၤကွဲးထါတခီန့ၣ် ပာ်ဖျါထီၣ်ဝဲဒၣ်လၢ ထါစံးထီၣ်ပတြၢၤ 119 အဆၢဖိ 97 န့ၣ် ယဆိကမိၣ်အဂ့ၢ်အကျိၤသ့သ့တနံၤလီၤ. အဃိသတးဒီးတၢ်အံၤပာ်ဖျါထီၣ်ဝဲဒၣ်လၢ တၢ်အိၣ်သးန့ၣ် ဘၣ်စဲဘူးဒီးကစၢ်ယွၤလီၤ. စီၤဒၤဝံးပာ်ဖျါထီၣ်ဝဲဒၣ် ပဘၣ်ဆိကမိၣ်ကစၢ်ယွၤလၢမုၢ်ဂီၤ, ဒီးယိၤၡူစ့ၢ်ကီးပာ်ဖျါထီၣ်ဝဲဒၣ် ပကဘၣ်ဆိကမိၣ်ကစၢ်ယွၤလၢမုၢ်ဆါဆဲးလၢမုၢ်နၤ, ဒီးထါစံးထီၣ်ပတြၢၤ 119 အဆၢဖိ 97 စ့ၢ်ကီးပာ်ဖျါထီၣ်ဝဲဒၣ် ပကဘၣ်ဆိကမိၣ်အဂ့ၢ်သ့သ့တနံၤလီၤ. ဒီးထါစံးထီၣ်ပတြၢၤ 1 အဆၢဖိ 2 န့ၣ် ပှၤကွဲးထါဆိကမိၣ်ဝဲလၢယွၤအတၢ်သိၣ်တၢ်သီလၢမုၢ်ဆါဆဲးလၢမုၢ်နၤ, အဝဲဆိကမိၣ်ဝဲဒၣ်ကစၢ်ယွၤအတၢ်သိၣ်တၢ်သီလၢမုၢ်ဆါဆဲးလၢမုၢ်နၤ, ဒီးတၢ်အံၤလီၣ်ဖျါထီၣ်ဝဲဒၣ်လၢတၢ်တလဲၤသဒၣ် ကစၢ်ယွၤအတၢ်သိၣ်တၢ်သီဘၣ်မ့ၢ်နီၤ. အဝဲတလဲၤသဒၣ်ကစၢ်ယွၤအတၢ်သိၣ်တၢ်သီဘၣ်. အဃိသတးဒီး အလီၢ်စဲဃဲးလၢ ပဝဲသ့ၣ်တဖၣ် ဒ်စီၤဒၤဝံးဆိကမိၣ်ဝဲဒၣ်ကစၢ်ယွၤအဂ့ၢ် ကိးနံၤဒဲး လၢမုၢ်ဂီၤမ့ၢ်ဂ့ၤ, ကိးဆၢကိးကတီၢ်ဒဲးမ့ၢ်ဂ့ၤ, လၢမုၢ်ဆါဆဲးလၢမုၢ်နၤမ့ၢ်ဂ့ၤ, သ့သ့တနံၤမ့ၢ်ဂ့ၤ, ပတၢ်အိၣ်မူတၢ်လဲၤခီဖျိန့ၣ် ပတပူၤဒီးကစၢ်ယွၤနီတစဲးဘၣ်. အဃိသတးဒီး ပှၤမ့ၢ်သံကွၢ်ပှၤ နကဆိကမိၣ်ကစၢ်ယွၤအဂ့ၢ်အဆၢကတီၢ်ဖဲလဲၣ်န့ၣ်, အလီၢ်စဲဃဲးလၢကိးဆၢကိးကတီၢ်ဒဲးန့ၣ် ပကဘၣ်ဆိကမိၣ်ဝဲဒၣ်ကစၢ်ယွၤအဂ့ၢ်န့ၣ်လီၤ. လံာ် 1 မိၤၡ့အဆၢဒိၣ် 4 အဆၢဖိ 63 န့ၣ်, စီၤဒၤဝံးဟးထီၣ်ဝဲဆူဟီၣ်ခိၣ်အကဝီၤ ဒ်သိးအကဆိကမိၣ် ဆိကမးတၢ်လၢမုၢ်ဟါမ့ၢ်နီၤ. အဝဲပာ်ဖျါထီၣ်ဝဲဒၣ်စီၤအံၤစဲးန့ၣ် အဝဲကဆိကမိၣ်ဆိကမးတၢ် ကစၢ်ယွၤအဂ့ၢ်လၢမုၢ်ဟါလီၤ. ဒီးလံာ်လံာ်စီဆှံပာ်ဖျါထီၣ်ဝဲဒၣ်အသိးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ဆိကမိၣ်ကစၢ်ယွၤအဂ့ၢ်လီၤ. ဒ်ပှၤကညီတဖၣ်ဆိကမိၣ်ယွၤအဂ့ၢ်အဆၢကတီၢ် တဒ်သိးလိာ်သးအသိးန့ၣ် ပဝဲကိးဂၤဒဲး ယွၤဟ့ၣ်ပှၤတၢ်ဆၢကတီၢ်လၢလၢပှဲၤပှဲၤလၢပကဘၣ်ဆိကမိၣ်ကစၢ်ယွၤအဂ့ၢ်လီၤမ့ၢ်နီၤ. မ့ၢ်ပဝဲနၤယၤစ့ၢ်ကီး ပကဆိကမိၣ်ကစၢ်ယွၤအဂ့ၢ်လၢတၢ်ဆၢကတီၢ်ဖဲလဲၣ်. ဒီးအါတက့ၢ်န့ၣ် ပတဆိကမိၣ်မးကစၢ်ယွၤအဂ့ၢ်, ဒီးပလဲၤခီဖျိဝံၤတသီ ဝံၤတသီ ဝံၤတလါလီၤ. အဃိသတးဒီးအလီၢ်ဆဲးဃဲးလၢ ပလဲၤခီဖျိတ့ၢ်လါကၠိၣ်ဒီတလါညါ ပမ့ၢ်ဆိကမိၣ်က့ၤကစၢ်ယွၤအတၢ်မၤဂ့ၢ်ဒုး အလီၢ်ဆဲးဃဲးလၢပဆိကမိၣ်ဒၣ်လဲာ်တလၢာ်ဘၣ်မ့ၢ်နီၤ. အဃိသတးဒီး အလီၢ်ဆဲးဃဲးလၢပကဘၣ်ဆိကမိၣ်ကစၢ်ယွၤအဂ့ၢ် ကိးဆၢကိးကတီၢ်ဒဲး အဂ့ၢ်ဒ်လဲၣ်န့ၣ် အဝဲကမၤစၢၤပှၤလၢပတၢ်လိၣ်သ့ၣ်တဖၣ်အဖီခိၣ်န့ၣ်လီၤ. တၢ်ကတိၤလၢခံန့ၣ် တနံၤညါအံၤဒ်ပနၢ်ဟူ အဝဲဒၣ် စီၤဒၤဝံးအတၢ်ဆိကမိၣ်အဂ့ၢ်, လၢတၢ်ဆိကမိၣ်အဃိသတးဒီးအဘျုးအဖှိၣ်လၢအဝဲဒိးန့ၢ်ဘၣ်န့ၣ် ပကဘၣ်ဆိကမိၣ်ကစၢ်ယွၤ လၢတၢ်ဆၢကတီၢ်ဖဲလဲၣ်န့ၣ်လီၤ. အဃိသတးဒီးတၢ်သ့ၣ်တဖၣ်န့ၣ် ဖဲပသ့ၣ်ညါအခါန့ၣ် တၢတဘီဒ်စီၤဒၤဝံးဆိကမိၣ်ကစၢ်ယွၤအဂ့ၢ်အသိးန့ၣ် ပကဘၣ်ဆိကမိၣ်ကစၢ်ယွၤအဂ့ၢ်, ဒီးခံဘီတဘီန့ၣ် စီၤဒၤဝံးဆိကမိၣ်ယွၤအဂ့ၢ်အဃိသတးဒီး အဘျုးအဖှိၣ်သ့ၣ်တဖၣ်န့ၣ် လူၤပိာ်ထွဲထီၣ်အတၢ်အိၣ်မူအခံဒီး ပဝဲသ့ၣ်တဖၣ်စ့ၢ်ကီး ပမ့ၢ်ဆိကမိၣ်ယွၤအဂ့ၢ်န့ၣ် အဘျုးအဖှိၣ်သ့ၣ်တဖၣ်န့ၣ် ကပိာ်ထွဲထီၣ်အခံ, ဒီးဒ်စီၤဒၤဝံးဆိကမိၣ်ကစၢ်ယွၤအဂ့ၢ်တဘျီဘၣ်တဘျီ လၢမုၢ်ဂီၤမ့ၢ်ဂ့ၤ, ကိးဆၢကိးကတီၢ်မ့ၢ်ဂ့ၤ, ဒီးပဝဲသ့ၣ်တဖၣ်စ့ၢ်ကီး အါစုအါဘျီကဘၣ်ဆိကမိၣ်ကစၢ်ယွၤအဂ့ၢ် တတီၤဘၣ်တတီၤ လၢပတၢ်အိၣ်မူတၢ်လဲၤခီဖျိပူၤ. အဃိသတးဒီးတနံၤညါအံၤန့ၣ် မ့ၢ်ပဆိကမိၣ်လံကစၢ်ယွၤအဂ့ၢ်လံဧါ. ဒီးခီဖျိလၢပဆိကမိၣ်ယွၤအဂ့ၢ်အဃိသတးဒီး တနံၤအံၤတၢ်အိၣ်မူန့ၣ် ကစၢ်ယွၤကဒုးဘၣ်ဘျုးဘၣ်ဖှိၣ်ပှၤ, ဒီးပကစံးဘျုးက့ၤကစၢ်ယွၤလၢမုၢ်ဟါ, ဒီးပကဂ့ၤက့ၤကစၢ်ယွၤအတၢ်ဆိၣ်ဂ့ၤန့ၣ် မ့ၢ်ဝဲဒၣ်တနံၤညါအံၤတၢ်ဒုးသ့ၣ်နီၣ်ထီၣ်က့ၤပှၤ လၢပကဆိကမိၣ်သကိးကစၢ်ယွၤအဂ့ၢ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.